ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဟါညါဒုးဟဲပာ်လီၤတၢ်ကစီၣ် တၢ်ဂ့ၢ်တၢ်ကျိၤဒုးကစဲးခံဝဲတစဲး, ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တဖၣ်လၢယကတဲပၠးဒီပုၢ်ဒီဝဲၢ်ဒုး ယဆိကမိၣ်လဲၤပူၤသးလၢအသီတနီၤဒုးအိၣ်လံ, ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ ဒီပုၢ်ဒီဝဲၢ်တနီၤနီၤ သ့ၣ်ညါနၢ်ဟူထွဲဝဲ ဖၢမုၢ်တဝံၤလံစ့ၢ်ကီးအိၣ်ဝဲန့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါလၢကတဲပၠးအဝဲဒၣ်ဒီပုၢ်ဒီဝဲၢ်အီၤဒုးန့ၣ် အဝဲမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ဒီးကအိၣ်ဝဲဒၣ်လၢသုးက့ 5 တၢ်ဒုးကစီၣ်ဒီးကပာ်ဖှိၣ်အသးဒီးသုးက့ 6 ဒီးသုးက့ 7 အဆၢတၢ်ဒုးကစီၣ်, ဒီးတၢ်ဂ့ၢ်ဝဲအံၤ ပသ့ၣ်ညါနၢ်ပၢၢ်လၢမ့ၢ်ဝဲဒၣ် BGF ဒီးသုးမီၤစိရိၤ ဒ်သိးကမၤဝဲတၢ်ဃုထၢ, ဒီး BGF တကပၤကဒုးအိၣ်ထီၣ်ဝဲ KNA ကသ့ဝဲအဂီၢ်န့ၣ် အဝဲသ့ၣ် ကဘၣ်ဒုးဖျိးရှဲဖျိးကွံာ်ဝဲဒၣ် KNU KNLA KNDO တၢ်ပၢဟီၣ်ကဝီၤဒီး PDF အိၣ်ဆီလီၤသးတၢ်လီၢ်သ့ၣ်တဖၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒီးတၢ်ကစီၣ်လၢလီၢ်ခံတခါဒုးန့ၣ် ကဘၣ်ထွဲဘၣ်ဃးဝဲဒၣ်ဒီးလၢ သုးက့ခံတကပၤလၢပသ့ၣ်ညါဝဲဒၣ် KNU အဝဲဒၣ်တီအူကီၢ်ရ့ၣ် ဒီဖးခိၣ်ကီၢ်ဆၣ်လၢအမ့ၢ်ဝဲ သံတောကြီး ဝ့ၢ်ဟီၣ်ကဝီၤဖဲန့ၣ် ပသ့ၣ်ညါလၢသုးက့ခံမ့ၢ်နီၤ, ဖဲန့ၣ်ပိာ်မုၣ်သးစၢ်တဂၤလၢသးနံၣ်အိၣ် 17 နံၣ်လၢအမ့ၢ်ဝဲဒၣ်မိၢ်တဂၤ, မ့ၢ်ဝဲဒၣ်အဝဲဖိတဂၤအမိၢ်ဒ်န့ၣ်မ့ၢ်နီၤ, ဒီးအဝဲဒီးဖိဒီးဘၣ်တၢ်မၤတရီတပါဒီးဘၣ်တၢ်မၤသံအီၤတၢ်ဂ့ၢ်, တုၤလၢခဲအံၤဒၣ်လဲာ်ပှၤဃုဝဲဒၣ်ပှၤလၢမၤသံတၢ်တဂၤန့ၣ် တဘၣ်ဒံးဘၣ်အဂ့ၢ်တခါ, ဒီးတချုးလၢပကလဲၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်ဘၣ်သ့ၣ်တဖၣ်အံၤ ဒ်ပသ့ၣ်ညါအသိးနီၤ လၢပကညီဖိအကျါ ဘၣ်ဃးဝဲဒၣ်လၢကီၢ်ဆၢ ဒီးကညီဖိတၢ်လီၢ်အါတီၤ ပှၤသ့ၣ်ညါဝဲဒၣ်မ့ၢ်နီၤ, ပသ့ၣ်ညါဝဲဒၣ်လၢကညီ ပှၤမၤဝဲဒၣ်ဘၣ်ဃးဒီးသံချံစဲးလး ဘၣ်ဃးဝဲဒၣ်ဒီးပှၤသူၣ်ဝံသးစၢတၢ်လၢအမံၤဒိၣ်တဂၤစ့ၢ်ကီးလၢမံၤဝဲစီၤအဲၣ်ပံၣ်ဖိနီၤ, အတၢ်လဲၤပူၤကွံာ်စ့ၢ်ကီးသတူၢ်ကလာ်ကဲထီၣ်အီၤမ့ၢ်နီၤ, လၢခီဖျိတၢ်လဲၤဃုအီၣ်ဃးအီၣ် လၢကဲထီၣ်သးလၢသတူၢ်ကလာ် accident မ့ၢ်နီၤ, လၢတၢ်လဲၤယူၤအီၣ်ထံမ့ၢ်နီၤ, လဲၤယူၤအီၣ်ခးအီၣ်ညၣ်ထံလၢထံကျါနီၤ, ပသ့ၣ်ညါဝဲဒ်န့ၣ်လီၤ. အုၣ်သံတၢ်ဂ့ၢ်တခါကဲထီၣ်စ့ၢ်ကီးမ့ၢ်နီၤ, အဝဲန့ၣ်မ့ၢ်ဝဲဒၣ်လၢတၢ်ကဲထီၣ်သးလၢပကညီပှၤမံၤဟူသၣ်ဖျါတဂၤအကျါ, ဒီးအဝဲတၢ်သူၣ်ဝံသးစၢသ့ၣ်တဖၣ်န့ၣ် မ့ၢ်တၢ်သူၣ်ဝံသးစၢလၢအမုာ်ဒိၣ်မးနီၤ, ပသ့ၣ်ညါစ့ၢ်ကီးလၢပှၤတဂၤလၢအအိၣ်မူ အဝဲပကတဲယၤလဲၣ် ခုၣ်ခုၣ်လီၤ, ဒီးဟံၣ်ဖိဃီဖိတၢ်သူၣ်ဖှံသးညီဒီးသမုၣ်ဒီးသကိး ရ့မုၣ်ရ့သကိး ရ့ဝဲညီသ့ခဲလၢာ်လီၤမ့ၢ်နီၤ, ဒီးအဝဲသးစၢ်စၢ်ဒ်လီၤ ဘၣ်လဲၤပူၤကွံာ်ဝဲဒၣ် ဒီးဟံၣ်ဖိဃီဖိစ့ၢ်ကီးအိၣ်လီၤတဲာ်တ့ၢ်ဝဲနီၤ တၢ်ဂ့ၢ်တခါ, ဒီးဒ်န့ၣ်အသိးစ့ၢ်ကီး တကပၤတခီ ပက့ၤကွၢ်ကဒါက့ၤလၢဟီၣ်ကဝီၤဒုးယၤတၢ်ဂ့ၢ်တၢ်ကျိၤသ့ၣ်တဖၣ်စ့ၢ်ကီးဒီးတၢ်သံတၢ်ပှၢ်သ့ၣ်တဖၣ်လၢ တၢ်ကဲထီၣ်သးလၢစုမဲာ်ကမဲာ်လၢမီၤစိရိၤသုးတၢ်မၤတၢ်စုဆူၣ်ခီၣ်တကး ဃုာ်ဒီးကညီပှၤယိၤကဒါက့ၤဘီသ့ၣ်တဖၣ် အတၢ်သူတၢ်စုဆူၣ်ခီၣ်တကးအံၤအဖီခိၣ်တကပၤအဂီၢ်န့ၣ် ပကလဲၤဝဲလၢတၢ်ကစီၣ်န့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် ဒီပုၢ်ဒီဝဲၢ် ပတဲမးလၢ ခီပညီတၢ်ဂ့ၢ်ခိၣ်တီဒီး ပကဟ့ၣ်ဝဲတခါဃီလၢသုးမီၤစိရိၤဒီး BGF သ့ၣ်တဖၣ်ဒ်သိး ကသူၣ်ထီၣ်ဝဲဒၣ် KNA ကန့ၢ်အဂီၢ်မ့ၢ်ဂ့ၤ, တၢ်ကမၤဝဲဒၣ်တၢ်ဃုထၢလၢမီၤစိရိၤသ့ၣ်တဖၣ်ကမၤဝဲတၢ်ဃုထၢကန့ၢ်ဝဲအဂီၢ်အံၤန့ၣ် အဝဲဒၣ်ပသ့ၣ်ညါလၢအဝဲတၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်အံၤကဖျါထီၣ်ဝဲအသးန့ၣ်လီၤမ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ်မ့ၢ်ဒ်အံၤ, KNU KNLA သုးက့နီၣ်ဂံၢ် 5 မ့ၢ်နီၤ, ကီၢ်သူလ့ၤတၢ်ပၢတၢ်ဒုးကစီၣ်န့ၣ် လၢ KNU မုၢ်တြီၢ်ကီၢ်ရ့ၣ်လၢအမ့ၢ်ဝဲဒၣ်ဒွဲၣ်လိကီၢ်ဆၣ် KNLA သုးက့နီၣ်ဂံၢ် 5 တၢ်ပၢဟီၣ်ကဝီၤ ဘၣ်ဃးဒီးဖၣ်ပူၣ်ကမၤမိၢ်အဘၢၣ်စၢၤတၢ်ဒုးအံၤန့ၣ် ပသ့ၣ်ညါလၢ KNLA သုးပာ်ဖှိၣ်ဒီးသုးမီၤစိရိၤသုးပာ်ဖှိၣ်အဘၢၣ်စၢၤတၢ်ဒုးကဲထီၣ်တ့ၢ်ဝဲဒိၣ်ဒိၣ်မုၢ်မုၢ်စးထီၣ်လၢလါနိၣ်ဝ့ဘၢၣ် 5 သီ 2025 ဒီးတုၤလၢဆၢကတီၢ်ခဲအံၤန့ၣ်လီၤ. သုးမီၤစိရိၤဒီး BGF DKBA ပိာ်ပံၣ်အပှၤသုးပာ်ဖှိၣ်တဖၣ်အံၤ စးထီၣ်ဟဲထီၣ်ကဒီးဝဲလၢ တီၢ်ဝဲလၢကဟဲထီၣ်ဝဲလၢကတၢၢ်တံာ် လၢကလူၤဝဲသုးစ့ၢ်ကီးဖဲန့ၣ်တုၤအန့ၣ်တစုဒီး ဟဲထီၣ်ဝဲဒၣ်တုၤဝဲဒၣ်ဖဲဝါဒူအဆၢခိၣ် ဝါသိခိၣ်အဆၢကတီၢ်န့ၣ် အတီၢ်ဖဲန့ၣ်အခါန့ၣ် ဟဲတုၤဝဲဒၣ်ဖဲန့ၣ်ဒီး ဟဲထီၣ်ဝဲသုးဂံၢ်ဘါအါအါဂီၢ်ဂီၢ် ခီဖျိ BGF မီၤဆံၣ်သူ တ့ဝ့ သ့ၣ်တဖၣ်ဟ့ၣ်လီၤတၢ်ကလုၢ်လၢ အဝဲဘိၣ်မီၤဆံၣ်တီခိၣ်ရိၣ်မဲဝဲ BGF 1014 အသုးရ့ၣ်အပှၤသ့ၣ်တဖၣ်န့ၣ် ကဘၣ်နုာ်လီၤမၤစၢၤဝဲဒၣ် အဝဲဒၣ်သုးက့ ကဘၣ်နုာ်လီၤမၤစၢၤဝဲဒၣ် သုးမီၤစိရိၤအပှၤလၢဟဲထီၣ်လၢသုးက့ 5 သ့ၣ်တဖၣ်န့ၣ်အဃိ တၢ်ဒုးကဲထီၣ်ဝဲဒၣ်န့ၣ်လီၤ. သုးမီၤစိရိၤ BGF DKBA သုးပာ်ဖှိၣ်သုးကျိၤအံၤ ဟဲထီၣ်အဃိ တၢ်ဘၣ်သဂၢၢ်တၢ်ဒုးကဲထီၣ်ဝဲဒၣ်ဝဲဒီး KNLA KNDO PDF ဒီး BPLA သုးပာ်ဖှိၣ်တကပၤန့ၣ်လီၤ. တၢ်ဒုးဒုး စဲးကဲထီၣ်ဝဲဒိၣ်ဒိၣ်မုၢ်မုၢ်လီၤ. တၢ်ဒုးစးထီၣ်ဝဲဒၣ်ဖဲလါနိၣ်ဝ့ဘၢၣ် 5 သီ 2025 ဂီၤခီနၣ်ရံၣ် 10 အဆၢကတီၢ် ဒီး တၢ်လီၢ်တတီၤဝံၤဒီး ဂီၤခီနၣ်ရံၣ် 10 မံးနံး 20 န့ၣ် တၢ်ဒုးစဲးကဲထီၣ်ကဒီးဝဲလၢတၢ်လီၢ်အဂၤတတီၤ တၢ်ဒုးကဲထီၣ်ဝဲလၢတၢ်လီၢ်ခံတီၤ လၢတၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်န့ၣ်လီၤ တဲဝဲဒၣ်မ့ၢ်နီၤ. ဒ်န့ၣ်အသိးစ့ၢ်ကီးန့ၣ် တၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်တုၤဝဲဒၣ်လၢ လါနိၣ်ဝ့ဘၢၣ် 6 သီ 2025 နံၣ်ဒီး မီၤစိရိၤသုးပာ်ဖှိၣ်တဖၣ် ကိးဝဲဒၣ်စ့ၢ်ကီးလၢကဘီယူၤ ဒီးဖဲနံၤဝဲန့ၣ် ကဘၣ်ဝဲဒၣ်ဖဲဂီၤခီနၣ်ရံၣ် 10 အဆၢကတီၢ်န့ၣ် သုးမီၤစိရိၤကဘီယူၤဟဲတ့ၢ်လီၤဝဲမ့ၣ်ပိၢ် လၢဝါဒူသဝီဆၢခိၣ် ကဝီၤတဖၣ်န့ၣ်လီၤ. ဟဲတၢၤလီၤဝဲမ့ၣ်ပိၢ်န့ၣ် တၢ်တယာ်ဝဲလၢကမ့ၢ်ဝဲဒၣ်ကျိဖးဒိၣ် 81 millimeter အချံသ့ၣ်တဖၣ်န့ၣ်လီၤ. ခီပညီဒီး အဝဲ 81 millimeter န့ၣ် နထုးက့ၤပ့ၤနတၢၤလီၤပူၤလီၤမးဒ်န့ၣ်မးနီၤ. ဒီးအါတက့ၢ်န့ၣ် ဟဲတၢၤလီၤဝဲဒၣ် 81 ကျိဖးဒိၣ် millimeter အချံတဖၣ်န့ၣ်လီၤ. တဲဝဲဒၣ် သုးမီၤစိရိၤအသုးလၢအိၣ်ဆီလီၤအသးလၢကမၤမိၢ် တဒၢအူ ဝါဒူ တဖၣ်စ့ၢ်ကီး ခးဃီၤဝဲကျိဖးဒိၣ်ဂီၢ်မုၢ်ဂီၢ်ပၤစ့ၢ်ကီးန့ၣ်လီၤ. တၢ်ဒုးအံၤ ဖဲလါနိၣ်ဝ့ဘၢၣ် 6 သီ 2025 နံၣ်န့ၣ် BGF DKBA တကပၤတၢ်သံတၢ်ဘၣ်ဒိအါဝဲဒီး တၢ်ဒုးန့ၣ် လီၤကယၤဝဲတတီၤဖဲကဘီယူၤဟဲတၢၤလီၤမ့ၣ်ပိၢ်အခါ ဝံၤဒီး မုၢ်ထူၣ်ထီၣ်အဆၢကတီၢ်န့ၣ် တၢ်ဒုးလီၤကယၤဝဲ မုၢ်ဃ့ၢ်လီၤ 2 နၣ်ရံၣ်န့ၣ် တၢ်ဒုးစဲးကဲထီၣ်ကဒါက့ၤဝဲန့ၣ်လီၤ. တၢ်ဒုးစဲးကဲထီၣ်ကဒါဝဲဒၣ်တုၤဝဲဒၣ်လၢလါနိၣ်ဝ့ဘၢၣ် 7 သီ 2025 နံၣ် ဂီၤခီတုၤလၢဆၢကတီၢ်ခဲအံၤ တၢ်ဒုးဖးဒိၣ်တၢ်ဒုးစဲးပြဲးကဲထီၣ်ဝဲဝးဝး ကယဲၢ်မ့ၢ်လၢသုးမီၤစိရိၤ BGF DKBA အသုးကျိၤဟဲထီၣ်ဟီၣ်ကဝီၤတၢ်လီၢ်သ့ၣ်တဖၣ်န့ၣ်လီၤ. အဃိ KNLA သုးပာ်ဖှိၣ်တကပၤတၢ်လီၢ်တနီၤနီၤ ဘၣ်သုးသဒၢကွံာ်အသးအိၣ်ဝဲဒၣ်အဂ့ၢ်န့ၣ် ဒ်ပသ့ၣ်ညါအသိး KNU မုၢ်တြီၢ်ကီၢ်ရ့ၣ်ပှၤကတိၤတၢ်ပၢပဒိၣ်စီၤကျၢၤဒိၣ်စံးဝဲအသိးသ့ၣ်ညါဘၣ်အသိးသ့ၣ်ညါဘၣ်န့ၣ်လီၤ. စံးဝဲအသိးသ့ၣ်ညါဘၣ်န့ၣ်လီၤ. ခီပညီလၢတၢ်ဒုးတၢ်အိၣ်သး ဟီၣ်ခိၣ်မဲာ်ဖံးခိၣ်တၢ်အိၣ်သးဒီး ပကြၢးဘၣ်ပလဲၤသးအိၣ်ထီၣ်ဝဲအပတီၢ်တုၤလၢန့ၣ်မ့ၢ်နီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်လၢတၢတဘၣ်အံၤမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ ဘၣ်ထွဲကဒီးဝဲဒၣ်လၢ BGF သုးမီၤစိရိၤတပၤ ကမၤဝဲတၢ်အဝဲ တၢ်ဃုထၢဒီးတၢ်ကဆီလီၤရဲၣ်လီၤဝဲ KNA ကပၢဘၣ်ဝဲအသဘျ့အဂီၢ်န့ၣ် အဝဲသ့ၣ်တၢ်ဒုးတၢ်ယၤကစီၣ်လၢသုးက့နွံဒီးသုးက့ဃုအဆၢမ့ၢ်နီၤ. ကီၢ်သူလ့ၤတၢ်ပၢဟီၣ်ကဝီၤလၢပသ့ၣ်ညါဝဲ KNU ဒူပျၢ်ယၤကီၢ်ရ့ၣ်ဒီးဖၣ်အၣ်ကီၢ်ရ့ၣ် လၢအမ့ၢ်ဝဲဒၣ်ကီၢ်ရ့ၣ်ခံဘ့ၣ်ဒီးကီၢ်ဆၣ်ခံဘ့ၣ်အဆၢလၢအမ့ၢ်ဝဲကီးတရံးဒီးတနံဆါကီၢ်ဆၣ်လၢပသ့ၣ်ညါဝဲ KNLA သုးက့ဃုဒီးသုးက့နွံအဆၢ တၢ်လီၢ်ဟီၣ်ကဝီၤ ဒ်အမ့ၢ်နီၤ ကီးတရံးကလံၤစိး တနံဆါ ယ့ၤကွဲဒီး ကျဲမုၢ်ဖးဒ့ မၠၣ်ပတဲၣ် ထံဖိစၢ်သဝီကျဲတဖၣ်အံၤန့ၣ် တၢ်ဒုးလၢအကဲထီၣ်လၢ KNLA KNDO PDF သုးပာ်ဖှိၣ်ဒီး သုးမီၤစိရိၤ BGF DKBA PC တပၤအဘၢၣ်စၢၤအံၤန့ၣ်လီၤ. သုးမီၤစိရိၤသုးပာ်ဖှိၣ်အပှၤပတီၢ် အပှၤပတီၢ်အိၣ် ခီပညီအရာရှိမ့ၢ်ယတဲဝဲနီၤ သံဝဲခံဂၤဒီး ပှၤလၢအပှၤသုးဖိသ့ၣ်တဖၣ်န့ၣ် သံဝဲခဲလၢာ် 53 ဂၤ, ခဲလၢာ်ခဲဆ့ပာ်ဖှိၣ်န့ၣ် 55 ဂၤဒီး ဘၣ်ဒိဝဲ 38 ဂၤ စးထီၣ်ဖဲလါနိၣ်ဝ့ဘၢၣ်ထီၣ်ဝဲဒၣ် 1 သီတုၤဖဲ လါနိၣ်ဝ့ဘၢၣ် 8 သီအနံၤတၢ်ဒုးန့ၣ်လီၤ. မီၤစိရိၤသုးသ့ၣ်တဖၣ်န့ၣ် မ့ၢ်ဝဲဒၣ်ခီၣ်ချ့သုးရ့ၣ် ခမရ 547, 548, 549 ဒီးပာ်ဖှိၣ်ဃုာ်အသးဒီး DKBA ပူၤဖးဘံခိၣ်အပှၤ ဒီး BGF ပူၤမၠၣ်လၢ်အပှၤ ဒီး PC နွံသၢဖျၢၣ် ပသ့ၣ်ညါလၢမီၤဝ့စီၤ ဖးကီၤလၤအပှၤသ့ၣ်တဖၣ် ပာ်ဖှိၣ်ဃုာ်သးဒီးသုးမီၤစိရိၤန့ၣ်လီၤ. အဝဲသ့ၣ်သုးကျိၤပာ်ဖှိၣ်အံၤ စးထီၣ်လၢလါနိၣ်ဝ့ဘၢၣ် 1 သီ 2025 နံၣ်တုၤလၢခဲအံၤ ဟီၣ်ကဝီၤတၢ်လီၢ်ဖဲမၠၣ်ပတဲၣ် မံဖလဲၣ် ထံဖိစီ သုးမီၤစိရိၤသုးပာ်ဖှိၣ်ဟဲထီၣ်ဝဲအဃိ ဘၣ်တၢ်ခိးဒုးဆၢခီၣ်ဆၢဝဲလၢ KNLA KNDO PDF သုးပာ်ဖှိၣ်တဖၣ်တုၤလၢခဲအံၤန့ၣ်လီၤ. စးထီၣ်လါနိၣ်ဝ့ဘၢၣ် 1 သီတုၤလၢ 8 သီ 2025 နံၣ်အနံၤန့ၣ် တၢ်ဒုးကဲထီၣ်တနံၤဘၣ်တနံၤအဖီခိၣ် သုးမီၤစိရိၤသုးပာ်ဖှိၣ်တကပၤသံထီၣ်ဘးဝဲတနံၤအတီၢ်ပူၤန့ၣ် ယဲၢ်ဂၤတုၤ 10 ဂၤဒီး ဘၣ်ဒိစ့ၢ်ကီးဝဲကိးမုၢ်နံၤဒဲးအဃိ မီၤစိရိၤသုးပာ်ဖှိၣ်အသုးကျိၤတနီၤဂုၤက့ၤအခံအိၣ်ဝဲစ့ၢ်ကီးလီၤ. ဆၢကတီၢ်ဖဲလါနိၣ်ဝ့ဘၢၣ် 6 သီ 2025 နံၣ်န့ၣ် KNLA KNDO PDF သုးပာ်ဖှိၣ်ခိးခးဝဲ သုးမီၤစိရိၤသုးကျိၤပာ်ဖှိၣ်သုးကျိၤအံၤ ဖဲနံၤဝဲန့ၣ်ဂီၤခီန့ၣ် တၢ်မၤန့ၢ်ဝဲဒၣ် မီၤစိရိၤအသံကၠိၣ် 16 ဂၤ ဃုာ်ဒီးစုကဝဲၤတဖၣ်လီၤ. တၢ်သ့ၣ်ညါစ့ၢ်ကီးဝဲအပှၤလၢအဘၣ်ဒိတဖၣ် က့ၤတွံၢ်ဝဲက့ၤပုၢ်ဝဲတန့ၢ်ဘၣ်ဒီး အဝဲခးသံကွံာ်ဝဲအအိၣ်လီၤ. ဒီးက့ၤတွံၢ်ဝဲန့ၢ်န့ၣ် ကအိၣ်အဂၤ 10 န့ၣ်လီၤ. မ့ၢ်ပာ်ဖှိၣ်ဒီး မ့ၢ်ပာ်ဖှိၣ်နီၤ သုးမီၤစိရိၤ BGF DKBA PC သုးပာ်ဖှိၣ်အတၢ်ဟဲထီၣ်တၢ်သံစးထီၣ်လၢလါနိၣ်ဝ့ဘၢၣ် 1 သီ 2025 ဒီးတုၤလၢလါနိၣ်ဝ့ဘၢၣ် 8 သီ 2025 နံၣ်န့ၣ် သံထီၣ်ဘးဝဲဒၣ် 55 ဂၤဒီး ဘၣ်ဒိဝဲဒၣ် 38 ဂၤတုၤ 40 ဂၤဃၣ်ဃၣ်န့ၣ် တၢ်တယာ်ဝဲလီၤ. မ့ၢ်လၢအဘၣ်ဒိအီၤဒီး ပှၤတသ့ၣ်ညါလီၤတံၢ်ဘၣ်ဒီးနီၤ မ့ၢ်လၢအသံလီၤတံၢ်လီၤမးနီၤ 55 ဂၤဒ်န့ၣ်မးနီၤ. ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် လၢအသံကျါန့ၣ် ပၣ်ဃုာ်ဝဲဒၣ်ဒီး အဝဲသုးမီၤစိရိၤ BGF DKBA PC တနီၤ ပၣ်ဃုာ်ဝဲလီၤ. တနီၤဘၣ်ဒိ ဃ့ၢ်တကဲလၢၤဘၣ် ဒီးအသကိးက့ၤတွံၢ်တကဲလၢၤဘၣ်ဒီး ဘၣ်တၢ်ခးသံကွံာ်ဒ်န့ၣ်အိၣ်ဝဲလီၤ. ဒ်အိၣ်ဝဲဒၣ်စ့ၢ်ကီးလီၤ. ပှၤမ့ၢ်သံကွၢ်အခိၣ်အနၢ်တဲဝဲလၢတမၤစၢၤပယီၤနီတဘျီဘၣ်လီၤ. ဘၣ်ဆၣ်သနာ်က့ အဝဲပတဲစ့ၢ်ကီးတဘၣ်ဘၣ် သံလၢသုးမီၤစိရိၤအကျါ ပၣ်ဃုာ်လၢသုးမီၤစိရိၤအကျါဒုးမ့ၢ်ဝဲဒၣ်သုးမီၤစိရိၤအပှၤခဲလၢာ်န့ၣ်လီၤ. KNLA ပှၤမူဘၣ်ဒါတဲဝဲမးနီၤ. မီၤစိရိၤသုးကျိၤသုးပာ်ဖှိၣ်အံၤ ပှၤလၢအသံအါဘၣ်ဒိအါကတၢၢ် ဖဲထံဖိစီတၢ်ဒုးန့ၣ်မ့ၢ်ဝဲဒၣ် သုးမီၤစိရိၤသုးတြိၤ 22 တၢ်မၤန့ၢ်န့ၢ်မ့ၢ်နီၤ ဖီလာ်သုးရ့ၣ်အပှၤသ့ၣ်တဖၣ်ဒီး DKBA ဖးဘံၣ်ခိၣ်အပှၤသ့ၣ်တဖၣ်ဒီးအါဝဲလီၤ. ဒီးမ့မ့ၢ်လၢ BGF PC တခီန့ၣ် သံလၢပှၤကျါပူၤဒံပူၤဂၤဒ်န့ၣ် အိၣ်ဝဲယဲၢ်ဂၤစ့ၢ်ကီးန့ၣ်လီၤ. ခီပညီ PC ဒီး BGF န့ၣ် သံယဲၢ်ဂၤ, ခီပညီ မ့မ့ၢ် BGF သၢဂၤဒီး PC ခံဂၤ, မ့မ့ၢ် PC သၢဂၤဒီး BGF ယဲၢ်ဂၤဒ်န့ၣ်မ့ၢ်နီၤ, မ့မ့ၢ်လၢအဝဲပၢ်န့ၣ်ဒီး ဖးဘံၣ်ခိၣ်အပှၤဒီးတၢ်မၤန့ၢ်န့ၢ်အပှၤမ့ၢ်နီၤ, ဒီးမီၤစိရိၤအသုးပာ်ဖှိၣ်အပှၤတဖၣ်သံဘၣ်ဒိအါအဃိ ဆၢကတီၢ်ဖဲလါ November 5 သီဒီး 6 သီ 2025 နံၣ်န့ၣ် အသုးသ့ၣ်တဖၣ်အံၤန့ၣ် အဝဲသ့ၣ်ကိးကဒါသုးတၢ်မၤစၢၤလၢကြုၢ်တုအဝ့ၢ်လၢအမ့ၢ်ဝဲဒၣ် မီၤစိရိၤခီၣ်ချ့သုးရ့ၣ် ခမရ 545 ဒီး 546 အပှၤသ့ၣ်တဖၣ်ဆှၢအါထီၣ်ကဒီးဝဲသုးကျိၤလၢ မျၢၢ်ပတဲာ်ဒီးထံဖိစီဟီၣ်ကဝီၤလၢတပၤန့ၣ်လီၤ. ပှၤတနီၤနီၤထံၣ်ဝဲလၢသုးမီၤစိရိၤသုးတဖၣ်အံၤမ့ၢ်ဝဲသုးသီ ဒီးတကျၢၤတၢ်နီတမံၤဘၣ်ဒီးဟဲဝဲလီၤ. သုးသီဂ့ၤ, သုးလီၢ်လံၤဂ့ၤ, ကညီကလုာ်ဂ့ၤ, ပယီၤကလုာ်ဂ့ၤ, ကလုာ်အဂၤမ့ၢ်ဂ့ၤ, မ့ၢ်ဒၣ်သုးမီၤစိရိၤအသုးဒ်သိးသိးလီၤ. မ့ၢ်ဟဲထီၣ်ပၣ်ဃုာ်လၢသုးမီၤစိရိၤအကျါန့ၣ် မ့ၢ်ဝဲဒၣ်သုးမီၤစိရိၤလီၤ. ဟဲထီၣ်ဒ်သိးကဒိၣ်စိ, ဟဲထီၣ်ဒ်သိးကန့ၢ်က့ၤဟီၣ်ကဝီၤဒီးကဆီလီၤတၢ်လီၢ်တၢ်ကျဲ, မၤဟးဂီၤမၤဘၣ်ဒိ မၤအၢမၤသီ ကညီကလုာ် မံသၣ်လၤကပီၤ ကမျၢၢ်တၢ်ခွဲးတၢ်ယာ် ပှၤဂ့ၢ်ဝီခွဲးယာ်အဃိ ပသးကညီၤတသ့ဘၣ်. မူဒါအိၣ်လၢပဘၣ်ဒုးဆၢခီၣ်ဆၢန့ၣ်လီၤန့ၣ် တကးဒံးဘၣ်သုးမီၤစိရိၤ BGF, DKBA, PC သံကၠိၣ်တဖၣ်အံၤ ဟးခူၣ်လီၤဝဲလၢပှၤကမျၢၢ်ကရၢၢ်ပူၤ ဟံၣ်ကရၢၢ်ပူၤ ကျီပူၤ ကျဲကပၤ ခူၣ်လီၤဝဲဘၢဘၢတဘၢဘၢ ထွံၣ်ဝၤထီၣ်အီၣ်ဝဲအသံအုၣ်ကၠိၣ်အိၣ်ဝဲလီၤ. တနီၤတၢ်ခူၣ်လီၤဝဲဘၣ် ပာ်တီၢ်ဝဲဒ်န့ၣ် တွံၢ်ပူၣ်ဝဲဒ်န့ၣ်အိၣ်လီၤ. ဒီးတနီၤန့ၣ် က့ၤယိးဝဲလၢကျဲတဝး ယိးဝဲတကဲလၢၤဘၣ်ဒီး ခးသံကွံာ်ဝဲဒီးတၢၤက့ၤဝဲလၢကျဲကပၤဒ်န့ၣ် အသံကၠိၣ်အိၣ်ဝဲလီၤန့ၣ် ဟီၣ်ကဝီၤ ပှၤဘၣ်မူဘၣ်ဒါသဝီဖိတနီၤထံၣ်ဝဲဒီးသ့ၣ်ညါဘၣ်န့ၣ်လီၤ တဲဝဲဒၣ်. ဒီးအဘၣ်ဒိက့ၤဝဲတချုးဘၣ်တဖၣ် အဘၣ်ဒိလၢက့ၤတီၢ်ဝဲအချုးသ့ၣ်တဖၣ်န့ၣ် တၢ်သ့ၣ်ညါဝဲလၢ PC, BGF တီၢ်ဆှၢဝဲဆူတီၤကလ့တကပၤဒီး ဖဲန့ၣ်ဝံၤန့ၣ် ပသ့ၣ်ညါလၢ မီၤစိရိၤသုးတြိၤ 22 စ့ၢ်ကီး ဟဲဟံးန့ၢ်က့ၤဝဲတတီၤအိၣ်ဝဲဒ်န့ၣ်အဂ့ၢ်လီၤ. သုးမီၤစိရိၤ သုးကျိၤလၢဟဲထီၣ်တဖၣ်အံၤ BGF, PC, DKBA ပၣ်ဃုာ်ဘၣ်ဆၣ် ဆၢကတီၢ် မ့ၢ်ဘၣ်လၢတၢ်ကစီၣ်သန့ ဂုာ်ကျဲးစၢးကိးသံကွၢ်အဝဲသ့ၣ်အပှၤဘၣ်မူဘၣ်ဒါထဲလဲၣ်ထဲလဲၣ်ဘၣ်ဆၣ် တတူၢ်လိာ်ခီၣ်ဆၢဒီးတမၤချုးမၤဒါအသးဘၣ်ဒီး တတူၢ်လိာ်ခီၣ်ဆၢကတိၤတၢ်ဘၣ်. မ့ၢ်ကတိၤခီၣ်ဆၢတၢ်သနာ်က့ လံၣ်ဝဲလၢအပှၤတပာ်နီတဘျီဘၣ်န့ၣ်လီၤ. ဆၢကတီၢ်ခဲအံၤ တၢ်သ့ၣ်ညါဘၣ်လၢ သုးမီၤစိရိၤကမၤတၢ်ဃုထၢကကဲထီၣ်ဝဲဂ့ၤဂ့ၤဘၣ်ဘၣ်ဒီး ဟီၣ်ခိၣ်ဒီဖျၢၣ်ကနာ်န့ၢ်အီၤအသိး, ဒီး BGF တကပၤ ဒီး DKBA PC တဖၣ်ကဒုးအိၣ်ထီၣ်ဝဲ KNA ကန့ၢ်ဝဲအဂီၢ် ရဲၣ်ကျဲၤသကိးဝဲ လၢကီၢ်သူလ့ၤဟီၣ်ကဝီၤပူၤန့ၣ် သုးမီၤစိရိၤ BGF ရဲၣ်ကျဲၤလီၤဝဲဒၣ်လၢ တၢ်ကဘၣ်ဒုးဖျိးကွံာ်ဝဲဒၣ် KNU စုဒုၣ်စုတီၤအဖီလာ် KNLA, KNDO ဒီးဝဲၤကျိၤသနူသ့ၣ်တဖၣ်ဟီၣ်ကဝီၤတၢ်လီၢ်ခဲလၢာ်ဒီး NUG PDF တၢ်လီၢ်သ့ၣ်တဖၣ်န့ၣ် တၢ်ကဘၣ်ဒုးဖျိးရှဲပျီကွံာ်ဝဲပာ်ဖှိၣ်သးဒီးသုးမီၤစိရိၤန့ၣ် BGF ဒီး DKBA တပၤဟူးဂဲၤဝဲန့ၣ်လီၤ. တၢ် BGF ဒီး DKBA ဒီး PC ဒီးအဝဲဒၣ်သုးမီၤစိရိၤဒီးဟူးဂဲၤသကိးဝဲန့ၣ်လီၤ. တၢ်ဂ့ၢ်အံၤအဃိ ဆၢကတီၢ်ခဲအံၤ BGF, DKBA, PC သုးမီၤစိရိၤတဖၣ် ဟူးဂဲၤပာ်ဖှိၣ်သကိးအသးဘၣ်ဃးဒီးဒုးယၤတၢ်ဟူးတၢ်ဂဲၤဒိၣ်ဒိၣ်မုၢ်မုၢ်အါထီၣ်ဝဲလၢ ကီၢ်သူလ့ၤတၢ်ပၢဟီၣ်ကဝီၤပူၤတၢ်လီၢ်အါတီၤအဂ့ၢ်န့ၣ် အဝဲသုးမီၤစိရိၤအသုးသီဒီး BGF ဒုးထီၣ်ဝဲသုးတၢ်သိၣ်လိဝံၤ သုးသီသ့ၣ်တဖၣ်န့ၣ် ပာ်ဖှိၣ်ဃုာ်အသးဒီးသုးမီၤစိရိၤဒီးဟူးဂဲၤအါထီၣ်ဝဲဒုးယၤလၢကညီဟီၣ်ကဝီၤပူၤ တၢ်သ့ၣ်ညါဘၣ်န့ၣ်လီၤ. အဝဲန့ၣ်အီၤဒ်န့ၣ် ဆိကမိၣ်ဒီပုၢ်ဒီဝဲၢ်တဖၣ်နၢ်ပၢၢ်ဝဲရှဲလီၤမ့ၢ်နီၤ. ဒီးပကလဲၤက့ၤတၢ်ဂ့ၢ်တၢ်ကျိၤတၢ်ကစီၣ်လီၢ်ခံတခါ ဘၣ်ဃးဒီးဖိတဂၤအမိၢ်မ့ၢ်နီၤ, ခီပညီသးစၢ်မုၣ်တဂၤလၢ 17 နံၣ် ဘၣ်တၢ်မၤတရီတပါဒီးတၢ်မၤသံဝဲဒၣ်မ့ၢ်နီၤ လၢသုးက့ခံဟီၣ်ကဝီၤမ့ၢ်နီၤ. တၢ်ကဲထီၣ်သးန့ၣ်မ့ၢ်ဒ်အံၤ, လၢ KNU တီအူကီၢ်ရ့ၣ်လၢဒီၣ်ဖးခိၣ်ကီၢ်ဆၣ်လၢအမ့ၢ်ဝဲသၣ်ဒီကၠံအဝ့ၢ်ဟီၣ်ကဝီၤဖဲန့ၣ် KNLA သုးက့ခံနီၣ်ဂံၢ် KNLA သုးက့နီၣ်ဂံၢ်ခံတၢ်ပၢဟီၣ်ကဝီၤမ့ၢ်နီၤ မ့ၢ်တဲန့ၣ် လၢအမ့ၢ်ဝဲဒၣ် ဆွ့ညီၤပ့ၤသဝီ မ့ၢ်ကိးလၢကညီဒီးမ့ၢ်ဝဲဒၣ်ချၢၣ်ထူသဝီမ့ၢ်နီၤ, ဆွ့ညီၤပ့ၤသဝီပူၤန့ၣ် ဆၢကတီၢ်ဖဲလါ November 4 သီ 2025 နံၣ်န့ၣ် မိၢ်သးစၢ်တဂၤလၢအသးနံၣ်အိၣ် 17 နံၣ် ဘၣ်တၢ်မၤတရီတပါဒီးမၤသံအီၤန့ၣ်လီၤ. တဲဝဲဒၣ် ပှၤလၢအဘၣ်တၢ်မၤသံအီၤတဂၤအံၤ မ့ၢ်ဝဲဒၣ်မိၢ် မ့ၢ်ဝဲဒၣ်ဖိတဂၤအမိၢ် ခီပညီအိၣ်ဒီးအဖိတဂၤမ့ၢ်နီၤ န့ၣ်လီၤ. အဝဲသးနံၣ်န့ၣ်အိၣ်ဒၣ်ထဲ 17 နံၣ် မ့ၢ်ဝဲနီၢ်ထံ အမံၤမ့ၢ်ဝဲနီၢ်ထံထၣ်ဖီန့ၣ်လီၤ. ဆၢကတီၢ်ဖဲလါ November 4 သီ 2025 အနံၤဟါခီန့ၣ် အဝဲဒီးအဖိဒီဖိမိၢ်ခံဂၤအံၤအိၣ်ဝဲလၢဟံၣ်အပူၤန့ၣ်လီၤ. ဒီးဘၣ်တၢ်သ့ၣ်ညါထံၣ်က့ၤဝဲလၢဘၣ်တၢ်မၤသံဒီးမၤတရီတပါအီၤန့ၣ်လီၤ. တဲဝဲဒၣ် တၢ်ထံၣ်လၢဘၣ်တၢ်မၤတရီတပါအီၤဝံၤ ဘၣ်တၢ်စဲးသံအီၤဒီးဒီအဂ့ၢ်န့ၣ်လီၤ. ဟီၣ်ကဝီၤသ့ၣ်တဖၣ် သဝီဖိသ့ၣ်တဖၣ်စံးဝဲဒ်န့ၣ်လီၤ. ဒီးပိာ်မုၣ်ဖိဝဲအံၤ လၢအသးနံၣ်တပှဲၤဒံးဘၣ်လၢ 17 နံၣ်ဒံးဘၣ် အိၣ်ဒံးတၢ်ထဲ 15 နံၣ်အဆၢကတီၢ်ခါန့ၣ် ဘၣ်တၢ်မၤတရီတပါတ့ၢ်အီၤတဘျီအဃိဒီး ခဲအံၤ ဘၣ်တူၢ်ကဒီးဝဲဒၣ်တၢ်မၤတရီတပါခံဘျီတဘျီဝံၤဒီး တုၤဒၣ်လဲာ်လၢသးသမူဘၣ်ဟးထီၣ်ကွံာ်ဝဲဒၣ်န့ၣ်လီၤ. ပှၤသဝီဖိတဖၣ်စံးဝဲ နံၤဖဲတၢ်ကဲထီၣ်သးဒီး အဝဲဒၣ်ပိာ်မုၣ်ဖိဝဲအံၤ နီၢ်ထံထၣ်ဖီဝဲအံၤန့ၣ် တဲဝဲဒၣ်ဒ်အံၤ, အဖိန့ၣ်ဟီၣ်ကိးပသူလၢဟံၣ်ပူၤန့ၣ် သီၣ်ဖးဒိၣ်ဒီး ပှၤသဝီဖိသ့ၣ်တဖၣ်ပာ်သူၣ်ပာ်သးဒီးလဲၤကွၢ်ဝဲအခါန့ၣ် ထံၣ်ဝဲလၢ အမိၢ်န့ၣ် ဘၣ်တၢ်မၤတရီတပါ အိၣ်လၢဘ့ၣ်ဆ့ၣ် ဒီးဘၣ်တၢ်ဆဲးသံက့ၤအီၤလၢဒီး, ဒီးမ့မ့ၢ်အဖိတခီဒ်န့ၣ် အဝဲဘၣ်အၢဘၣ်သီဝဲဒၣ်ထဲအမိၢ်အသွံၣ်လၢယွၤလီၤလၢကပၤန့ၣ်လီၤ. ဖိသၣ်တခီဒုးတၢ်ဘၣ်ဒိဘၣ်ထံးတအိၣ်ဘၣ်. ဖိသၣ်အံၤအိၣ်ဝဲဒၣ်ထဲ 1 နံၣ်ဒီး 3 လါပူၤန့ၣ်လီၤ. ဒီးဆၢကတီၢ်ခဲအံၤဒၣ်လဲာ်န့ၣ် ပှၤသံ ပှၤမၤသံတၢ်ကစၢ်အံၤန့ၣ် တၢ်ဃုအဝဲတဘၣ်ဒံးဘၣ်, ဒီးတန့ၢ်သၣ်သံးထီၣ်ထါနီတမံၤဒံးဘၣ်. ဘၣ်ဆၣ်ပှၤဘၣ်မူဘၣ်ဒါဒီးဟီၣ်ကဝီၤ ပှၤပိာ်မုၣ်ကရၢလၢအိၣ်ဖဲန့ၣ်သ့ၣ်တဖၣ်န့ၣ် ကဂုာ်ကျဲးစၢးဝဲတုၤလၢ ကဃိထံဝဲတၢ်ဂ့ၢ်တုၤအဖျါလီၤ. ဒီးဟံၣ်ဖိဃီဖိလၢအိၣ်လီၤတဲာ်တ့ၢ်ဖိဒံဖိသၣ်လၢအမိၢ်တအိၣ်လၢၤဘၣ်တဂၤအံၤန့ၣ် တၢ်ကဟုကယာ်တၢ်ကယူးထွဲကွၢ်ထွဲသကိးဝဲလီၤ. ဒီးဟီၣ်ကဝီၤတၢ်လီၢ်ဖဲန့ၣ် တၢ်ကီတခါလၢဘၣ်မနုၤလဲၣ်န့ၣ် အဝဲအဟံၣ်န့ၣ် ဘူးဝဲဒၣ်ဒီးသုးမီၤစိရိၤအသုးကလၢၤ ဖဲသးဒီးကံအဝ့ၢ်အဃိ ဟီၣ်ကဝီၤတၢ်လီၢ်ဖဲန့ၣ် သုးမီၤစိရိၤသ့ၣ်တဖၣ် နုာ်လီၤဟးထီၣ်ဝဲအိၣ်ဝဲတလီၢ်လီၢ်အဃိလီၤ. ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် အါတက့ၢ်လၢပှၤသဝီဖိမ့ၢ်ဂ့ၤ, ပှၤဘၣ်မူဘၣ်ဒါမ့ၢ်ဂ့ၤ, ဒီးပှၤဟီၣ်ကဝီၤဖိဖဲန့ၣ် တယာ်ဝဲလၢကမ့ၢ်ဝဲဒၣ်သုးမီၤစိရိၤအတၢ်ဖံးတၢ်မၤအံၤန့ၣ်လီၤ. ဘၣ်မနုၤလဲၣ်န့ၣ် တၢ်လၢကဲထီၣ်သးဒီးပိာ်မုၣ်ဒ်အံၤတဘျီလၢ်လၢ်န့ၣ် လၢအပူၤကွံာ်မ့ၢ်ဂ့ၤ, ခဲအံၤမ့ၢ်ဂ့ၤန့ၣ် တၢ်လၢကဲထီၣ်တ့ၢ်အသးအါတက့ၢ်ဒ်အံၤန့ၣ် မ့ၢ်ဒၣ်သုးမီၤစိရိၤသ့ၣ်တဖၣ်မၤဝဲဒၣ်သုးကဲပဝး တၢ်သူဝဲဒၣ် တၢ်စုဆူၣ်ခီၣ်တကးသနူဝဲသ့န့ၣ် ဟီၣ်ကဝီၤပှၤမူဘၣ်ဒါဒီး သဝီဖိသ့ၣ်တဖၣ်စံးဝဲအသိးသ့ၣ်ညါဘၣ်န့ၣ်လီၤ. ဒ်လဲၣ်အီၤဒုဒီးခဲအံၤန့ၣ် ပှၤတယာ်လၢပယီၤသုး မၤတရီတပါမၤသံဝဲလီၤမ့ၢ်နီၤ, ဒီးတၢ်ပိာ်မုၣ်ဝဲလၢအပူၤကွံာ်ဒီးဘၣ်တၢ်မၤတရီတပါတ့ၢ်လံ. သနာ်က့အဝၤအိၣ်တအိၣ်ဒုတကွဲးဖျါဘၣ်မ့ၢ်နီၤ, သနာ်က့ဒီးအဖိတဂၤအံၤ ဝဲ အဖိလၢအအိၣ်ဒီးတဂၤအံၤ မ့ၢ်ဝဲဒၣ်တၢ်မၤတရီတပါလၢညါတဘျီန့ၣ် မ့ၢ်လၢအဝဲအိၣ်ထီၣ်ဒီးဃုာ်သးအဖိဟီဧါ, မ့တမ့ၢ်တခီဒီး မ့တမ့ၢ်အဝၤအိၣ်အလဲၤလၢတၢ်လဲၤတၢ်လၢ လဲၤဖံးလဲၤမၤလၢတၢ်လီၢ်အဂၤဟီဧါ ဒုပတဲတသ့, သနာ်က့တၢ်ကွဲးဒုကွဲးဝဲတုၤလီၤအဃိန့ၣ် ပတဲဖျါသ့ဒ်စ့ၢ်ကီးလီၤမ့ၢ်နီၤ. အဃိသတးဒီးလၢတၢ်ဃိထံအဖီခိၣ်ဒီးခါဆူညါယဆိကမိၣ်လၢပှၤမူဘၣ်ဒါသ့ၣ်တဖၣ်န့ၣ် ကစဲးကွဲးဒီးကရၤလီၤက့ၤဝဲကအိၣ်ဒံးမ့ၢ်နီၤ. ခီပညီခဲအံၤဒ်န့ၣ် ပှၤဘၣ်ဃိထံအဖၢမုၢ်လီၤ. မ့ၢ်တၢ်ကဲထီၣ်သးဒ်လဲၣ်မ့ၢ်နီၤ, တၢ်ကဲထီၣ်သးအီၤဒ်န့ၣ် မ့ၢ်သုးမီၤစိရိၤဖဲန့ၣ်အီၤဒုအိၣ်ဘူးအါတက့ၢ်လၢပှၤနာ်ဝဲဒ်န့ၣ်မ့ၢ်နီၤ. အဃိသတးမ့မ့ၢ်လၢသုးမီၤစိရိၤမၤဝဲဒီးတၢ်ကီဒိၣ်မးမ့ၢ်နီၤ. ဒီးတၢ်လၢပဘၣ်နၢ်ပၢၢ်တမံၤနီၤ ဒီပုၢ်ဒီဝဲၢ်ခဲအံၤမ့ၢ်နီၤ, ပသ့ၣ်ညါလၢကညီပှၤယိၤကဒါက့ၤဘီလီၤဆီဒၣ်တၢ် BGF DKBA PC တကပၤန့ၣ် အဝဲသ့ၣ်န့ၣ်အိၣ်ဒီးတၢ်တီၤလိၤလိၤ လၢကကရၢကရိထီၣ်ဝဲဒၣ် KNA ဘၣ်မနုၤအဃိလဲၣ်န့ၣ် ခဲသုးမီၤစိရိၤန့ၣ် ဟ့ၣ်ဝဲတၢ်ခွဲးတၢ်ယာ်တခါလၢ BGF န့ၣ် ကဘၣ်တီခိၣ်ရိၣ်မဲဝဲ ဒီးမ့ၢ်န့ၢ်ဝဲ KNA န့ၣ် ကကွဲးဖှိၣ်ဝးဖှိၣ်ဝဲကညီပှၤယိၤကဒါက့ၤဘီလၢကဘၣ်ထီဒုၣ်ဒါ လၢထီဒုၣ်ဒါသးဒီး KNU တၢ်ကရၢကရိ KNLA တကပၤန့ၣ်မ့ၢ်နီၤ. ဒီးဒ်န့ၣ်အသိးစ့ၢ်ကီးန့ၣ် ပသ့ၣ်ညါလၢသုးမီၤစိရိၤကမၤတၢ်ဃုထၢအံၤန့ၣ် ပှၤအါဂၤသ့ၣ်ညါလီၤ တမ့ၢ်တၢ်ဃုထၢလၢအမ့ၢ်အတီဘၣ်, ဒီးတမ့ၢ်တၢ်ဃုထၢလၢ ဘၣ်ဘျိးဘၣ်ဒါ ဘၣ်မနုၤအဃိလဲၣ် ပသ့ၣ်ညါလီၤ ကီၢ်ပယီၤပူၤခဲအံၤန့ၣ် ဘၣ်ဃးဒီးပှၤဂဲၤ ခီပညီမုၢ်ဂဲၤဒွဲ ခွါဂ့ၤဒွဲမ့ၢ်ဂ့ၤ ပှၤဂဲၤဒိ မုၢ်ဂဲၤဒိခွါဂ့ၤဒိ ခီပညီဒ်ကဲဒါရၢမ့ၢ်နီၤ ယိၤစ့မ့သမံသ့ၣ်တဖၣ်စ့ၢ်ကီးနာ်က့န့ၣ် ဘၣ်တၢ် ပကတဲယၤလဲၣ် ဘၣ်တၢ် မၢဆူၣ်ဝဲသ့ၣ်မ့ၢ်နီၤ. မ့မ့ၢ်တၢ်ဃုထၢလၢအမ့ၢ်အတီန့ၣ် တကြၢးလၢနကဘၣ်မၢဆူၣ်ဘၣ်မ့ၢ်နီၤ. ခီပညီဒီးကမျၢၢ်တၢ်ဘၣ်သး democracy မ့ၢ်တဲဝဲဒၣ်. အဃိတၢ်န့ၣ် ပထံၣ်ဝဲလၢကညီဖီၣ်စုကဝဲၤကရၢတနီၤလၢလဲၤဝဲဒၣ်န့ၣ်မ့ၢ်နီၤ အဝဲသ့ၣ် democracy စနစ်ဝဲန့ၣ် democracy လၢ အိၣ်ဝဲဒၣ်လၢ ပကတဲလၢပယီၤခီၣ်ညါသးဖီလာ်မ့ၢ်နီၤ တၢ်နၢ်ပၢၢ်တအိၣ်ဘၣ်နီၤ ပှၤဒ်တဖၣ်န့ၣ် တၢ်နၢ်ပၢၢ်ဖးညါညါ ဒီးမ့မ့ၢ် democracy လၢအမ့ၢ်အတီကမျၢၢ်တၢ်ဘၣ်သးတၢ်ဃုထၢန့ၣ်အီၤဒ်န့ၣ် နလိာ်ကွဲန့ၢ်ဆူၣ်လွဲန့ၢ်ဆူၣ်ဝဲညီဘၣ်မ့ၢ်နီၤ. ခီပညီဒီးပှၤသးအိၣ်ဒီးပှၤမ့ၢ်ဘၣ်သးပာ်ဃုာ်ဒီးပာ်ဃုာ် မ့ၢ်တဘၣ်သးပာ်ဃုာ်ဘၣ်ဒီးဝံၤလီၤ. ဘၣ်မနုၤဃိလဲၣ် သုးမီၤစိရိၤသ့ၣ်တဖၣ်န့ၣ် သူဝဲဒၣ်ခဲအံၤန့ၣ် ခီပညီလၢအဝဲဒၣ်ပှၤလၢကဲဝဲဒၣ်မုၢ်ဂဲၤဒိခွါဂဲၤဒိသ့ၣ်တဖၣ်န့ၣ် အဝဲသ့ၣ်ပရံသးအါမ့ၢ်နီၤ. ခီပညီပှၤလၢအကဲဝဲဒၣ်အပရံသးအါ idol အါ အဝဲသ့ၣ်ကဲ idol အဃိန့ၣ်မ့ၢ်နီၤ. အဃိတၢ်ဒ်န့ၣ်အသိးစ့ၢ်ကီးန့ၣ် အဝဲသ့ၣ်သုးမီၤစိရိၤန့ၣ် ကွဲန့ၢ်ဆူၣ်ဝဲဒၣ်လၢကဘၣ်နုာ်လီၤဝဲဒၣ်လၢ အဝဲသ့ၣ်တၢ်ဃုထၢ party အပူၤဒ်န့ၣ် မ့ၢ်တနုာ်လီၤဘၣ်န့ၣ် ဖီၣ်ဝဲဒၣ်အိၣ်ဒီဒူၣ်လံမ့ၢ်နီၤ. မၤဝဲဒၣ်ဒ်န့ၣ် မၤဆူၣ်မၤစိးဝဲမ့ၢ်နီၤ. ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် ပကညီလီၤဆီဒၣ်တၢ် ပကညီပှၤယိၤကဒါက့ၤဘီဖီၣ်စုကဝဲၤသ့ၣ်တဖၣ်ဒ်န့ၣ် သန့ၤအသးဒီးသုးမီၤစိရိၤ နာ်န့ၢ်ဝဲဒၣ်သုးမီၤစိရိၤအတၢ်ဃုထၢတၢ်မၤဝဲန့ၣ် တၢ်နီၢ်နီၢ်တခီန့ၣ် အဝဲသ့ၣ်န့ၣ် သ့ၣ်ညါဝဲလီၤ သုးမီၤစိရိၤန့ၣ် မၤဝဲကျဲဝဲတဘၣ် ဘၣ်ဆၣ်သနာ်က့န့ၣ် အဝဲသ့ၣ်န့ၣ် ခီဖျိလၢ ပျံၤဘၣ်သုးမီၤစိရိၤ ဒီးခီပညီလၢအဝဲတူၢ်လိာ်ဝဲသုးမီၤစိရိၤအဃိဒီး သုးမီၤစိရိၤဟ့ၣ်အဝဲသ့ၣ်တၢ်ခွဲးတၢ်ယာ်လၢကျဲလၢအဂၤတကမံၤစ့ၢ်ကီးအဃိမ့ၢ်အဃိန့ၣ် အဝဲသ့ၣ်ပာ်ဖှိၣ်သကိးဝဲတၢ်ဒီးသုးမီၤစိရိၤဃုဂဲၤဝဲဒိၣ်ဒိၣ်မုၢ်မုၢ်လၢဒုးယၤတၢ်အိၣ်သးတကပၤအဂ့ၢ်န့ၣ် ကြၢးလၢဒီပုၢ်ဒီဝဲၢ်သ့ၣ်တဖၣ် က နၢ်ပၢၢ်ကဘၣ်ရှဲလီၤမ့ၢ်နီၤ. ပကဟ့ၣ်တၢ်အဒိနီၤ စးထီၣ်လၢကရၢလီၤဖးသ့ၣ်တဖၣ်အံၤန့ၣ် ဒုးအိၣ်ထီၣ်တၢ်ကရၢကရိတဖုဘၣ်တဖု ဘၣ်ဆၣ်သနာ်က့ လၢတၢ်ကဘၣ်ဒုးဖျိးခးဖျိးကွံာ်သုးမီၤစိရိၤ တၢ်လီၢ်တၢ်ကျဲန့ၣ် လ့ၤတက့ၤ အဝဲသ့ၣ်တမၤဝဲဘၣ်, ဒီးတဟူးဂဲၤစ့ၢ်ကီးဘၣ်လၢကဒုးဖျိးခးဖျိးသုးမီၤစိရိၤသုးကလၢၤန့ၣ်မ့ၢ်နီၤ, အိၣ်လၢတၢ်ပာ်ဖှိၣ်မၤသကိးတၢ်လၢတၢ်တဆံးတမှံၤ ဒီးဟံးဝဲတၢ်ခွဲးတၢ်ယာ်တခါလၢ ဟံးဝဲကညီအမံၤ လၢနီၣ်ရံၣ်တဘ့ၣ်ဃီဖီလာ်ဒီးသူဝဲဒၣ်ကညီလၤကပီၤသ့ၣ်တဖၣ်, ဒီးတကးဘၣ်အမဲာ်ညါန့ၣ် တူၢ်လိာ်ဝဲကျိၣ်စ့လၢတၢ်ဟဲနုာ်လီၤလၢတဘၣ်ဘျီးဘၣ်ဒါဘၣ်, ဒီးပသ့ၣ်ညါစ့ၢ်ကီးလၢ တၢ်မ့ၢ်ဘၣ်ဘၣ်ဒိပှၤဒီတကလုာ်အမံၤသၣ်လၤကပီၤမ့ၢ်ဂ့ၤ, တၢ်မ့ၢ်ဘၣ်ဒိပှၤဒီတကလုာ် အတၢ်ဟူးတၢ်ဂဲၤတၢ်ပၢၢ်ဆၢတၢ်လဲၤကျဲနာ်က့န့ၣ် အဝဲသ့ၣ်တဆိကမိၣ်ဘၣ်ဒီး အဝဲသ့ၣ်သူဝဲတၢ်ဂ့ၢ်ဝဲန့ၣ်အဖီခိၣ်န့ၣ် ဒုးကဲထီၣ်ဝဲကညီတၢ်ပၢၢ်ဆၢတၢ်တံာ်တာ် ဒီးတၢ်အိၣ်သးသ့ၣ်တဖၣ်တုၤလၢမုၢ်မဆါတနံၤအံၤ ခီဖျိလၢပှၤသ့ၣ်တဖၣ်သုးမီၤစိရိၤသူဝဲဒၣ်တုၤလၢမုၢ်မဆါတနံၤအဃိန့ၣ် ကညီဒီကလုာ် တၢ်ထူၣ်ဖျဲးသုးမုၢ်ဒိၣ်အံၤန့ၣ် တပူၤဖျဲးထီၣ်လၢကုၢ်အလီၢ်နီတဘျီဘၣ်, ဒီးကညီဒီတကလုာ်စ့ၢ်ကီး တထူၣ်ဖျဲးထီၣ်လၢတၢ်စုဆူၣ်ခီၣ်တကးဘၣ်တၢ်ဂ့ၢ်ဝဲအံၤလီၤမ့ၢ်နီၤ. အဃိတၢ်န့ၣ် ပဘၣ်ကြၢးသ့ၣ်ညါမ့ၢ်နီၤ. အဃိတၢ်ဒ်လဲၣ်ဒ်လဲၣ်အီၤဒ်န့ၣ် ပှၤ BGF ခိၣ်နၢ်မ့ၢ်ဂ့ၤနီၤ, အဝဲ ပမ့ၢ်တဲလဲၣ် အဝဲဒၣ် ပှၤလၢထီဒါက့ၤအပှၤကလုာ်နီၤ တၢ်ကရၢကရိအပှၤသ့ၣ်တဖၣ်မ့ၢ်နီၤ, အခိၣ်နၢ်သ့ၣ်တဖၣ်မ့ၢ်တစံးကတိၤတၢ်တမံၤတမံၤ ဘၣ်ဆၣ်သနာ်က့ တၢ်ကတိၤသ့ၣ်တဖၣ်န့ၣ် အိၣ်ဒၣ်အယီၤဘျၣ်ဒီပုၢ်ဒီဝဲၢ် အလီၤတံၢ်လီၤဆဲးတအိၣ်ဘၣ်. အသ့ၣ်သ့ၣ်ထီၣ်ထါတအိၣ်နီတမံၤဘၣ်မ့ၢ်နီၤ, တၢ်လၢကမၤဖျါဒီးအကံၢ်အစီတအိၣ်နီတမံၤဘၣ်. အိၣ်ဒၣ်လၢကတဲပူၤခိၣ် မ့တမ့ၢ်ဒီး ကသူဝဲကညီဒီကလုာ်အမံၤ, ပမ့ၢ်ကညီတကလုာ်ဃီလီၤ ကန့ၣ်ကဘၣ်လီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်တၢ်ဟူးတၢ်ဂဲၤခဲလၢာ်န့ၣ် အိၣ်ဝဲလၢသုးမီၤစိရိၤတၢ်စုဆူၣ် တၢ်ပၢတၢ်ဆှၢဒီးတၢ်ဖီၣ်ပျံၤခဲလၢာ် အဝဲသ့ၣ်တူၢ်လိာ်ဝဲတဲသ့လီၤမ့ၢ်နီၤ. အဃိတၢ်န့ၣ် တဲထဲန့ၣ် ဒီပုၢ်ဒီဝဲၢ်အဂၤကနၢ်ပၢၢ်သ့လီၤမ့ၢ်နီၤ. Okay ဒ်လဲၣ်ဒ်လဲၣ်အီၤဒီပုၢ်ဒီဝဲၢ်နီၤ, ခဲအံၤဒုး ပကပတုာ်က့ၤတၢ်ဂ့ၢ်တၢ်ကျိၤတၢ်ကစီၣ်ထဲလီၤမ့ၢ်နီၤ, ဒီးတနံၤညါစ့ၢ်ကီးဒ်ပသ့ၣ်ညါလီၤ. တၢ်သမူအါဖျၢၣ်ဟးထီၣ်ဝဲလၢပပှၤကလုာ်အကျါဒီးအိၣ်ဒီဒူၣ်ဒီထၢလီၤလၢကျဲဘူးဘူးကလုာ်လုာ်မ့ၢ်နီၤ. ပှၤမံၤဟူသၣ်ဖျါမ့ၢ်ဂ့ၤ တမံၤဟူသၣ်ဖျါမ့ၢ်ဂ့ၤ ကညီကလုာ်လၢဘၣ်သံတၢ်စုမဲာ်ကမဲာ်သ့ၣ်တဖၣ်အိၣ်ဝဲဒၣ်ဒီဒူၣ်ဒီထၢလီၤ. ဒ်န့ၣ်အသိးစ့ၢ်ကီးလၢကညီ သံချံစဲးလၤနီၤ ပှၤသူၣ်ဝံၣ်သးဆၢတၢ်အကျါစ့ၢ်ကီးဒီး ပသ့ၣ်ညါဘၣ် ဘၣ်လီၤမၢ်ကွံာ်သတူၢ်ကလာ်နီၤ တၢ်သမူသ့ၣ်တဖၣ်မ့ၢ်နီၤ. အဝဲဘၣ်လီၤမၢ်ကွံာ်ဝဲ အိၣ်ဝဲဒၣ်စ့ၢ်ကီးနီၤ ဒ်ပသ့ၣ်ညါစ့ၢ်ကီးအသိးမ့ၢ်နီၤ. အဃိတၢ်ဒ်လဲၣ်ဒ်လဲၣ်ဂ့ၤ ဆၢကတီၢ်နၣ်ရံၣ်ခဲစ့ၢ်ကီး ပပှၤကလုာ်လၢဘၣ်အိၣ်လၢမံခိၣ်သိၣ်လၢ်ကျါ ဘၣ်တူၢ်ဘၣ်တၢ်န့ၣ် အိၣ်ဝဲကလုာ်လုာ်ဘိဘိစ့ၢ်ကီးန့ၣ်လီၤ. Okay ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤ မ့ၢ်ဒီးတိၢ်လီၤဆီမ့ၢ်အိၣ်န့ၣ် ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ် ဒီးတၢ်ဂ့ၢ်တၢ်ကျိၤလၢအဂုၤအဂၤမ့ၢ်အိၣ်န့ၣ် ကစဲးပာ်ဖျါထီၣ်န့ၢ်က့ၤဒီပုၢ်ဒီဝဲၢ်လၢခံန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်ဒီးသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤအါသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုအါန့ၣ်လီၤ. တၢ်ဘျုးအိၣ်န့ၣ်ဟါနၤလၢခဲလၢာ်.